လၢအဂ့ၤ တမူတကိးသ့ၣ်တဖၣ်နီၤ, အဝဲအံၤန့ၣ်မ့ၢ်တၢ်ဆၢကတီၢ်ဂ့ၤတဘျီဒီးလၢယၤ ဒီးသုးခိၣ်နိမံၣ်ဒီးယတကိး go forward လၢပဟဲသကိးလၢတၢ်လီၢ်ဝဲအံၤတဘျီကဒီး ယဆိကမိၣ်သးတလိၣ်တဲအါလၢၤဘၣ်. ဒ်သိးဒီးယတဲတ့ၢ်လံအဘျီအါအသိးနီၤ, ယမ့ၢ်ထံၣ်လိာ်သးဒီးသုးခိၣ်ဝဲအံၤ မနုၤအဂ့ၢ်အကျိၤလဲၣ်န့ၣ် တမူတကိးသ့ၣ်တဖၣ်သ့ၣ်ညါဝဲဒၣ်န့ၣ်လီၤ. တနံၤညါအံၤန့ၣ် ပှၤသူၣ်ဂ့ၤသးဝါတဂၤကဒီးသုးခိၣ် အဝဲဒၣ်ဆှၢန့ၢ်နၤတၢ်မၤစၢၤ ဘုသးခဲလၢာ်န့ၣ် နွံတဲာ်ဒီးညၣ်ဒၢတဖၣ် ပှၤတဂၤအံၤန့ၣ် ပကိးအမံၤလၢတဲဝဲဒၣ်တံဒါ, မ့ၢ်နနၢ်ဟူဘၣ်ဘျီယၤသ့ၣ်ညါဘၣ် အမံၤန့ၣ် ပကိးလၢဖါရှဲမး, ဖါရှဲတံဒါမ့ၢ်ဘျီန့ၣ်ဒီး ပှၤတနီၤကိးဝဲဒၣ်မ့ၢ်ဖါတဲာ်ဘၣ် ဖါတဲာ်ဘၣ် တခါနီၤ လီၤဂာ်ဘၣ်ယဲလၢတဲဝဲဒၣ်လၢအသ့ၣ်ညါလိာ်သးဒီးနၤမိၢ်မိၢ်နီၢ်နီၢ်က့လီၤ. အဃိသတးဒီး အဝဲဒၣ်အိၣ်ဝဲဒၣ်လၢတၢ်လီၢ်န့ၣ် ပကိးဝဲဒၣ်လၢ Lincoln, Lincoln လၢ Nebraska လၢကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤ မၤစၢၤဝဲဒၣ်နၤဘုသးန့ၣ် နွံတဲာ် ဒီးညၣ်ဒၢတဖၣ်, ညၣ်ဒၢတဖၣ်န့ၣ်ဒီး အခီပညီက့န့ၣ် ပကတဲသ့မးလၢအယိာ်တစဲးဖိအဃိသတးဒီး ယတကိး go forward အဝဲဒၣ်မၤပှဲၤထီၣ်က့ၤဝဲဒၣ်တၢ်တခါ, မၤပှဲၤက့ၤဝဲဒၣ်အညၣ်ဒၢအပှ့ၤ, အဃိသတးဒီးန့ၣ်ဒီး မ့ၢ်ဘၣ်တဲလိာ်တဘျီလၢ်လၢ် ဖဲအဝဲဒၣ်မ့ၢ်ဟဲပိာ်ယခံန့ၣ် အဝဲဒၣ် ဘၣ်လၢက့ထီၣ်ဖိက့လီၤ. လၢညါတဝီန့ၣ် အဝဲမၤဒၣ်ညၣ်ဒၢပှဲၤပှဲၤတကး, အဃိဒီးတဘျီညါဒီး အဝဲဒၣ်မၤပှဲၤက့ၤဝဲဒၣ်ညၣ်ဒၢလၢတၢ်လၢ အလၢာ်သ့ၣ်တဖၣ်န့ၣ် အစ့ခံပီပှ့ၤ, အဃိသတးဒီးန့ၣ်ဒီး ပဘၣ်စံးဘျုးဘၣ်စ့ၢ်ကီးအီၤ ဒီးစံးဘျုးဘၣ်စ့ၢ်ကီး အဝဲတံဒါလၢတၢ်မၤစၢၤသကိးဝဲဒၣ်တဘျီညါအံၤ လၢ KNDO ဘုသးအဂီၢ်ခဲလၢာ်န့ၣ် နွံတဲာ်နီၤ သုးခိၣ်နီၤ, အဃိသတးဒီးအဝဲန့ၣ်ဒီး ယဆိကမိၣ်သးလၢနအဲၣ်ဒိးကတိၤစံးဘျုးစံးဖှိၣ်ဘၣ်အဝဲတံဒါတနီၤဒၣ်ဃီနီၤ. ယအဲၣ်ဒိးစံးဘျုးစံးဖှိၣ်က့ၤတံဒါမး, တၢ်ဝဲန့ၣ် ခီဖျိနအဲၣ်ဘၣ်ပှၤ နအဲၣ်ယပှၤသုးမုၢ်သံၣ်ဘိ, ဒီးနအဲၣ်ဘၣ်ခိၣ်နၢ်ကိးဂၤဒဲး နအဲၣ်နထံနကီၢ်နပှၤကလုာ်, ဒီးနမၤစၢၤဃုာ်သးနွံတဲာ် ဒီးအဝဲညၣ်ဒၢတဖၣ်အဃိ သးခုစံးဘျုးနၤဒိၣ်မးလီၤ. တၢ်ဝဲခါလၢကဟဲဒီးပဖီၣ်လီၤက့ၤစု ပကမၤသကိးတၢ်, ဒီးလၢခံဒီးဟ့ၣ်ယၤန Facebook ခိၣ် ပကတဲဒၣ်လၢမဲာ်သကိးမဲာ်မး, တၢ်လၢပှၤလၢမၤစၢၤသ့ၣ်တဖၣ် ပအဲၣ်ဒိးထံၣ်လၢကစၢ်ယဲၢ်မးအံၤန့ၣ်, တၢ်ခါလၢကဟဲဒီး ပအဲၣ်ဒိးဖီၣ်သးစုဒီး ပကဟ့ၣ်သး Facebook ခိၣ်လီၤဒီး ပကတဲသးလၢမဲာ်သကိးမဲာ် တၢ်ဘျုးဖးဒိၣ်လီၤ. မ်ယွၤဆိၣ်ဂ့ၤနၤ ထီဘိလၢနတၢ်အိၣ်မူပူၤ နမၤစၢၤဃုာ်သး နွံတဲာ်ဒီးညၣ်ဒၢတဖၣ်န့ၣ် လၢခံကအါထီၣ်ဒီဒူၣ်ဒံး, ယနာ်လၢပှၤတၢ်ကစၢ်ယွၤကဆိၣ်ဂ့ၤဆိၣ်ဝါနၤလီၤမး, တၢ်ဘျုး မ့ၢ် အဝဲန့ၣ်မ့ၢ်ပသုးခိၣ်အတၢ်ကတိၤစံးဘျုးစံးဖှိၣ်တဘျီကဒီး, အဃိသတးဒီးယဲဒၣ်နာ်က့ဒီး ယသးခုဒိၣ်မးနီၤ လၢအဝဲဒၣ် ပမ့ၢ်တဲလိၤလိၤတံဒါဒီးယၤန့ၣ် ပတသ့ၣ်ညါလိာ်သးဘၣ်, ဘၣ်ဆၣ်နာ်က့ဒီး ခီဖျိလၢအဝဲဒၣ်ကွၢ်ယတၢ်ကစီၣ် သူၣ်အိၣ်သးအိၣ်ဝဲဒၣ်အပှၤကလုာ်, အဃိသတးဒီးအဝဲဒၣ် contact ယၤ, ဒီးတဝံခိၣ်ဒိၣ်ခံဃၢဘၣ်နီၤ contact ယၤဝံၤတသီခံသီဒီး ယဟ့ၣ်လီၤယမံၤယသၣ်ဝံၤဘျီန့ၣ်ဒီး အဝဲဆှၢဃီၤတၢ်မၤဘူၣ်တပျၢ်ဃီက့လီၤ. အဃိသတးဒီး ယဲဒၣ်ယၤဒီး go forward လၢဂီၤန့ၣ် ပဆိကမိၣ်သးလၢပအိၣ်ဒီးတၢ်တိာ်ပာ်လၢပကလဲၤတၢ်လီၢ်လၢအယံၤ, အဃိသတးန့ၣ် လၢဂီၤန့ၣ်ဒီး ဆိကမိၣ်သးမ့ၢ်ဟဲဟ့ၣ်လီၤဒီးတချုးလၢၤဘၣ်, တချုးလၢၤဘၣ်အဃိသတးဒီး န့ၢ်ဘၣ်စ့တနံၤညါအံၤဒီး ဟဲမၤဝံၤမၤတဲာ်က့ၤ တၢ်ဖံးတၢ်မၤလီၤနီၤ. ပဒုးကွၢ်ဆိတမူတကိးသ့ၣ်တဖၣ်ဘုသး, ဘုသးန့ၣ် 1234567 ဒီးညၣ်ဒၢအဖျၢၣ် 100, ပကိးလၢတဖၣ်, အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တံဒါ အတၢ်ဖံးစၢၤအတၢ်မၤစၢၤလၢတၢ်တဘျီညါန့ၣ်လီၤ. အဃိသတးဒီးစံးဘျုးဘၣ်က့ၤတံဒါဒီးပှၤဟံၣ်ဖိဃီဖိဒိၣ်မး, ကစၢ်ယွၤကမၤလၢမၤဂ့ၤက့ၤသုတၢ်လၢာ်သ့ၣ်တဖၣ်ခဲလၢာ်ခဲဆ့. တနံၤညါအံၤဒီး ဒ်သိးဒီးယတဲမုၢ်ခိၣ်အသိးလီၤ ခီဖျိလၢမူခိၣ်စူၤအဃိသတးဒီး လဲၤဟ့ၣ်လီၤလၢတၢ်လီၢ်တၢ်ကျဲန့ၣ် လဲၤတညီဘၣ် လဲၤတတုၤဘၣ်. အဃိသတးဒီးန့ၣ် ခီလၢမူခိၣ်ယီၤထီၣ်မးဒီး ပကမၢက့ၤ အဝဲစဲကစၢ် မ့တမ့ၢ်ဘၣ်ဃီဒီး မ့ၢ်သုးခိၣ်အပျဲၢ်တဂၤဂၤနီၤ ကက့ၤတီက့ၤဝဲဒၣ်ဘုသးလၢ KNDO အတၢ်လီၢ်န့ၣ်လီၤ. တနံၤညါအံၤမၤကတၢၢ်ဆိဘၣ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.